တနံၤညါအံၤ ယကတဲပၠးကဒီးသုနီၤ, တၢ်သံကွၢ်တဖျၢၣ်လၢယသံကွၢ်လၢ တၢ်လၢပကိးဒၣ်မၠီၣ်မၠီၣ်န့ၣ် မ့ၢ်တၢ်ကတိၤဖျၢၣ်န့ၣ် မ့ၢ်မတၤဒုးကျိးက့လဲၣ်. ယဟဲလၢအမဲရကၤဒီး မၠီၣ်ဒူၣ်န့ၣ် ကိးသးလၢ မောင် ခီဒီး အတကိးသးလၢမၠီၣ်ဒီး အဃိန့ၣ် ဆိသးမၠီၣ်ဖျၢၣ်န့ၣ် မ့ၢ်တၢ်ကတိၤဟဲပက့ဖဲလဲၣ်. တနံၤညါအံၤ ယမၤန့ၢ်က့ၤတၢ်စံးဆၢလံနီၤ. တၢ်လၢတၢ်ကတိၤမၠီၣ်မၠီၣ် ပကိးလၢမၠီၣ်န့ၣ် ကဲတရူးကျိာ်န့ၣ်ဝဲ. အဃိန့ၣ် ပှၤတဒူၣ်န့ၣ် ပှၤတရူးကိးလၢမၠီၣ်မးနီၤ, မၠီၣ်အဃိန့ၣ်ဒီး အဝဲဒၣ်ယကွၢ်က့ၤလၢအတၢ်စံၣ်တဲစိၤဖီခိၣ်လီၤလၢတဲဝဲဖီခိၣ်န့ၣ် အဝဲန့ၣ် ကပျးန့ၢ်သုဖဲ ပကနၣ်ပျးတဲတစဲးဖိမးနီၤ. ဒီးဖဲဖဲန့ၣ် အကွဲးဝဲဒၣ်ထံဧါ, မၠီၣ်န့ၣ် တၢ်ကတိၤမၠီၣ်န့ၣ် သုထံၣ် MOUA, MIOUA အိၣ်ဖဲ အဝဲဒၣ်ကမၤသီၣ်ထီၣ်က့ၤ တၢ်တသီၣ်လဲၣ်. အဝဲဒၣ်တသီၣ်ဘၣ်နီၤ, တသီၣ်ဘၣ်. နာ်က့တမံၤတမံၤဂ့ၤမးနီၤ, အဝဲဒၣ်အကွဲးဝဲဒၣ်ဖဲဖဲန့ၣ် တၢ်ကတိၤလၢကပျးသုမၠီၣ်ဖဲမးနီၤ. အဝဲဒၣ် အတသီၣ်ဘၣ်, တသီၣ်နာ်က့န့ၣ် ကပျးသု. အဖဲန့ၣ် သုကထံၣ်ဝဲဒၣ်တၢ်ကတိၤဖျၢၣ်လၢမၠီၣ်န့ၣ်အိၣ်မး, အဝဲန့ၣ်ကွဲးဝဲဖျဲၣ်န့ၣ်, ဒီး မ့ၢ်တုၤလီၤယကပ့ၤဂၤက့ၤ ဒီးအဝဲန့ၣ် တရူးန့ၣ် မၠီၣ်န့ၣ် အဝဲအိၣ်လၢအမဲရကၤတဒူၣ်န့ၣ် ကိးသးလၢ မၠီၣ်န့ၣ် တၢ်ဘၣ်တၢ်နီၤဖးအီၤသၢဖုမး တဲဝဲဒၣ်တၢ်နီၤဖးသၢဒူၣ်. အဝဲလၢတရူးအတၢ်မၤနီၣ်မၤဃါအပူၤမးနီၤ, အဝဲဒၣ်လၢနံၣ် 4000 န့ၣ်, တဲဒၣ်လၢနံၣ် 4000 န့ၣ် မၠီၣ်, မၠီၣ် people န့ၣ် အကွဲးတၢ်ကတိၤ MROU, အတၢ်ကတိၤန့ၣ် MIAO န့ၣ် မၠီၣ်မးနီၤ, ပှၤလၢမၠီၣ်နီၤ, မၠီၣ်န့ၣ် အဝဲတၢ်နီၤဖးလီၤသၢဒူၣ်မး တဲဝဲဒၣ်, တရူးတၢ်မၤနီၣ်မၤဃါပူၤန့ၣ် အိၣ်ဝဲဒၣ်သၢဒူၣ် တဲဝဲဒၣ်. ဒီးတၢ်လဲၤကွဲးဒၣ်ဒီး split them, တဲဝဲ three places to split them မးနီၤ, အဝဲန့ၣ် တၢ်မၤဝဲမၠီၣ်န့ၣ် အဝဲဒၣ်အိၣ်ဝဲဒၣ်တၢ်လၢတၢ်မၤနီၣ်ဃါမးနီၤ, အိၣ်ဝဲဒၣ်သၢဒူၣ်မး, သၢဒူၣ်ခွဲးလီၤဝဲယၤန့ၣ်မးနီၤ. ဒီးအပူၤကွံာ်နံၣ် 4000 န့ၣ်မး တဲဝဲဒၣ်. ဒီးအဝဲန့ၣ် ကဲဝဲဒၣ်လၢ မၠီၣ်န့ၣ် အိၣ်ဝဲဒၣ်သၢဒူၣ်မး တဲဝဲဒၣ် the subgroup of the Miao people မးနီၤ. အဝဲန့ၣ် မၠီၣ်န့ၣ် အိၣ်ဝဲဒၣ်သၢဒူၣ်ဒီး three subgroup of the Miao people ကွဲးလီၤဝဲ. ခီမီ မၠီၣ်န့ၣ် အိၣ်ဝဲဒၣ်သၢဒူၣ်နီၤ, ဖးလီၤသးဝဲသၢဒူၣ်မး. ဒီးတဲဝဲဒၣ် အတၢ်ဟဲလီၤဝဲဒၣ်လၢ အတၢ်ဟးထီၣ်ဝဲလၢ Shan Shui လၢတနံၤလၢ အဝဲ Shan Shui ဒီးလၢခဲခဲန့ၣ် ပှၤကိးဝဲဒၣ်လၢ Gansu အဝဲ province မးနီၤ, အဝဲ Gansu အကီၢ်ရ့ၣ်န့ၣ်မးနီၤ, ဟးထီၣ်ဝဲလၢ Gansu ကီၢ်ရ့ၣ်လၢ မုၢ်ဆါတနံၤညါလၢညါခါန့ၣ် ပှၤကိးဝဲဒၣ်လၢ Shan Wi မးနီၤဝဲဒၣ်. ဒီးလၢတၢ်ကွဲးလီၤဖီခိၣ်ခီဒုန့ၣ် မၠီၣ်လၢအဝဲဒၣ်လၢအကိးသးလၢ မၠီၣ် တဒူၣ်အံၤန့ၣ် အကဲဝဲဒၣ်လၢဖဲလဲၣ်တဒူၣ်လဲၣ်န့ၣ် ဖဲကွဲးဝဲအိၣ်မးနီၤ, ကွဲးဝဲဒၣ် ကိးကက့ၤကဒါလီၢ်ခံတစဲးဖိဒီး န့ၣ်ကကွၢ်န့ၢ်သုလီၢ်ခံတစဲးဖိ, အဝဲဒၣ် အကွဲးဝဲအိၣ်မးဖဲန့ၣ် လၢအဝဲဒၣ်လၢအဟဲဆူၣ်အမဲရကၤတဒူၣ်အံၤ အကိးသးလၢ မၠီၣ် မးနီၤ, အဝဲဟဲလၢအမဲရကၤတဒူၣ်ကိးသးလၢ မၠီၣ်, အဝဲဒၣ်လၢ Chongqing, South Chongqing Province မးနီၤ, အဝဲန့ၣ် တဲဝဲဒၣ် အဝဲန့ၣ်တၢ်တဒူၣ်န့ၣ် အကိးသးလၢ မၠီၣ် မး အဝဲကွဲးဒၣ် မၠီၣ်, သုထံၣ်မ့ၢ်ကွၢ်တၢ်ကတိၤ မၠီၣ် အကွဲးလၢ HIMO လၢ မၠီၣ် ထဲအံၤ mainly immigrated မးနီၤ, အဝဲန့ၣ် တၢ်တဒူၣ်ဝဲန့ၣ်ကိးသးလၢ မၠီၣ်, အဝဲန့ၣ် ပဟဲအိၣ်လၢအမဲရကၤတဒူၣ်ဝဲန့ၣ် အမဲရကၤ မၠီၣ်လၢအမဲရကၤတဒူၣ်အံၤ အကိးသးလၢ မၠီၣ်, အတကိးသးလၢ မၠီၣ် ဘၣ်နီၤမး, အတကိးလၢ မၠီၣ် ဘၣ်, အတကိးသးလၢ မၠီၣ် ဘၣ်, အကိးလီၤသးလီၤဆီလၢ မၠီၣ်, နာ်က့န့ၣ် ကဲဒၣ်မၠီၣ်တကလုာ်ဃီလီၤ, ဒ်သိးဝဲပပှၤကညီနာ်က့န့ၣ် အအိၣ်ယၤန့ၣ်က့လီၤမး, အဝဲဒၣ်တဲဝဲဒၣ်လၢ the immigration of Hmong from Samsun အဝဲဒၣ် province မ့ၢ်နီၤ. အဃိန့ၣ် ယဝဲပှၤကညီန့ၣ်အိၣ်ဒီးပိာ်ကၠီ ဘှဲမတၤဒုမတၤဒုအိၣ်ယါန့ၣ်မ့ၢ်နီၤ. အဝဲန့ၣ် မ့ၢ်နာ်က့န့ၣ် အိၣ်ညါယလၢကိးသးလၢ မီၣ် မီၣ်ထံ အကိးသးအိၣ်ဘျုးခါညါယဲ ကိးဝဲဒၣ် Red Moon အဝဲဒၣ် မ့ၢ်အဂီၤ အိၣ်မ့ၢ်မနုၤလဲၣ် အမျိုးမျိုး အကူအကၤနာ်က့န့ၣ် လဲၤကွၢ်အိၣ်တဘျုးကလုာ်ညါ မ့ၢ်န့ၣ်မ့ၢ်နီၤ. နာ်က့ဒုန့ၣ် မ့မ့ၢ်လၢမ့ၢ်လၢအိၣ်လၢအမဲရကၤဒုအကိးသးလၢ မီၣ် မ့ၢ်နီၤ. အန့ၣ်လဲၤကိးလၢ မ့ၢ်န့ၣ် အဝဲမၤသးတဘျီခီန့ၣ် အတသ့ၣ်ညါဝဲဒၣ်ဘၣ် အနၢ်ဝဲတပၢၢ်ယဲဘၣ်. ဘၣ်မနုၤလဲၣ် အဝဲတၢ်ကတိၤမ့ၢ်ဟီဒုန့ၣ် အကဲဝဲတရူးကျိာ် တရူးကိးသုသ့ၣ်လၢမ့ၢ် မ့ၢ်မ့ၢ် မ့ၢ်န့ၣ် အဝဲဒၣ်ဝဲပှၤကညီပကိးက့ၤလၢမ့ၢ်ယါန့ၣ် မ့မ့ၢ်လၢက့ၤလၢယိၤကီၢ်ဟီဒုန့ၣ် ယိၤဟီဒုဒီး အဝဲကိးပျၢ်ဝဲတရူးခံတလီၤလီၤ ကိးလၢကၢလၢမ့ၢ်န့ၣ် ကိးလၢကၢဝဲလၢသၣ်မံညီၤယါန့ၣ်မ့ၢ်. အဃိန့ၣ်ဒီး မ့ၢ်ဟီဒု အဝဲလၢမ့ၢ်ဟီဒုန့ၣ် မ့ၢ်ကိးယါန့ၣ်နီၤ ကနၣ်တမုာ်ဘၣ်န့ၣ် ပှၤ ကနၣ်တမုာ်အဃိလဲၣ် တၢ် ယိၤဟီဒု အဝဲကိးဝဲဒၣ်လၢတရူးကျိာ်န့ၣ် တဟံးန့ၢ်ဝဲတရူးကျိာ်လိၤလိၤဘၣ်. ခီမီမ့ၢ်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 န့ၣ် အတၢ်န့ၣ်တလိၤဘၣ်လီၤဒု အဝဲကိးတလိၤဘၣ်လီၤ အဝဲဒုးကဲစၢၤလိာ်ဝဲလၢသၣ်မံညီၤမ့ၢ်န့ၣ် ကိးဝဲဒၣ်ယါန့ၣ် အဃိန့ၣ် ဘၣ်ဒိဘၣ်ဒိအသုဆါသုကနၣ်တမုာ်ဘၣ်. နဝဲဟဲလၢအမဲရကၤဒုဟီဒု ကိးလီၤသးလၢမီၣ်မ့ၢ် ခီမီ တၢ်လၢမီၣ်န့ၣ် အကစၢ်ကိးလီၤသးလၢမီၣ် ခီမီ အဃိန့ၣ်ဒီး တၢ်လၢမ့ၢ်န့ၣ် နမ့ၢ်ကွၢ်ကကဲန့ၣ် အိၣ်ကီၢ်တစှၤဘ့ၣ်ဘၣ် တရူးကီၢ်အိၣ် ပယီၤကီၢ်အိၣ် လါအိၣ် ယိၤကီၢ်အိၣ် Vietnam အိၣ် အိၣ်တုၤလၢ ဝဲဒၣ် လၢ Indonesia န့ၣ် အိၣ်ဒံး အတၢ်န့ၣ် အိၣ်တုၤလၢ Philippines န့ၣ် တၢ်အိၣ်ဒံး တၢ်လၢမ့ၢ်န့ၣ်. အဃိန့ၣ် မ့ၢ်န့ၣ် အထံဖိကီၢ်ဖိအပှၤနီၣ်ဂံၢ်နီၣ်ဒွးန့ၣ် အိၣ်တုၤလၢအကွဲၢ် 10 20 ညါမး တစှၤဘၣ်. အဝဲဒၣ်မ့ၢ်န့ၣ် ဘၣ်ဆၣ်သနာ်က့ဒီး အထံကီၢ်တအိၣ်ယံၤဘၣ် အထံကီၢ်တအိၣ်ဘၣ်. အဃိန့ၣ်ဒီး ယဟဲဖဲဒီး ယထံၣ်လိာ်သးဒီးမ့ၢ်တဂၤ မ့ၢ်တဂၤ မ့ၢ်တဂၤန့ၣ် အဝဲတဲယၤသုဝဲသုပှၤကညီန့ၣ် တစဲးခံဒံးဘၣ် လၢသုကအိၣ်ဒီးသုကစၢ်ထံကစၢ်ကီၢ်အဂီၢ်န့ၣ်ဒၣ်. မ့ၢ်ဝဲဒၣ်ပဝဲဒၣ်မ့ၢ်ဖိဒီး ပကိးသးလၢမီၣ်မးနီၤ ဝဲဒၣ်မီၣ်ဒီး စဲးခံလံ တဲဝဲဒၣ် ပလီၢ်ကီၢ်က့ၤ ပထံပသဘျ့ကီၢ်သဘျ့နာ်က့ အကဲအသးတသ့လၢၤဘၣ် တဲဝဲဒၣ်. ခီမီန့ၣ် ပတအိၣ်ဒီးခိၣ်နၢ်သ့ၣ်တဖၣ်လၢ အအိၣ်ဒီးတၢ်ဆၢတဲာ်လၢ အလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဘၣ်ဒီး ခိၣ်နၢ်လၢအဂဲၤလိာ်တၢ်သ့ၣ်တဖၣ်န့ၣ်ဒီး အတၢ်သူၣ်ဒူသးဒူတအိၣ်ဘၣ်မး တဲဝဲဒၣ် ခီမီန့ၣ် ပထံပကီၢ်ဒုတအိၣ်လၢၤဘၣ် တဲဝဲဒၣ်. အိၣ်ဒီးပဘၣ်ဟးအိၣ်က့ၤလၢပှၤထံပှၤကီၢ်ဒီး ပဘၣ်ပာ်က့ၤလၢပကစၢ်ထံကစၢ်ကီၢ်လီၤမး တဲဝဲဒၣ်. အဃိန့ၣ်ဒီး မ့ၢ်တၢ်တခါန့ၣ် အဝဲတဲန့ၣ် တုၤခဲအံၤအိၣ်လၢယနၢ်ပူၤနၤ လီၤမၢ်တန့ၢ်ဘၣ်. အဃိန့ၣ်ဒီး မ့ၢ်ဆၢကလီၤ မ့ၢ်န့ၣ် နလဲၤကွၢ်အိၣ်ဝးဝးလီၤ ဘၣ်ဆၣ်သနာ်က့ အကီၢ်တအိၣ်ဘၣ်ဒီး ပမ့ၢ်တဲတၢ်ကတိၤလၢန့ၣ် ကလုာ်လၢအထံကီၢ်တအိၣ်ဘၣ်လၢအပှၤနီၣ်ဂံၢ်နီၣ်ဒွးအါန့ၣ် မ့ၢ်န့ၣ် အပာ်လၢပှၤကျါတကလုာ်ယဲမး. ဒီးပဒ်သိးလၢ Kurds ပှၤ Kurds ဖိန့ၣ် ပှၤ Kurds ဖိနာ်က့န့ၣ် အိၣ်ဒီးအထံအကီၢ်ယဲ ဘၣ်ဆၣ်သနာ်က့န့ၣ် ယတဲနၤ အထံအကီၢ်တအိၣ်ယဲဘၣ် Kurds ဖိန့ၣ် အပှၤနီၣ်ဂံၢ်နီၣ်ဒွးဒီဒူၣ်မးနီၤ. အဃိန့ၣ် အဝဲန့ၣ် မ့ၢ်တၢ်တခါလၢယအဲၣ်ဒိး ဟ့ၣ်ခီဟ့ၣ်နီၤ မ့ၢ်တၢ်တခါလၢယအဲၣ်ဒိးတဲပၠးမးနီၤ. အဝဲန့ၣ် ပှၤမ့ၢ်ဖိသ့ၣ်တဖၣ်မးနီၤ. အဝဲန့ၣ်တဟါညါလၢအဲၣ်ဒိးတဲပၠးပှဲၤအံၤလီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်ဖိသ့ၣ်ဧၢ.